ဒ်ပပာ်အီၤမုၢ်နံၤလီၤဆီဒ်အမ့ၢ် တၢ်ဒုၣ်တၢ်အီၣ်ဒီးတၢ်ထုကဖၣ်, ဒီးပစးထီၣ်မၤတ့ၢ်လံအီၤလၢမုၢ်ဂီၤ, ဒီးဆၢကတီၢ်ခဲအံၤန့ၣ် တုၤလီၤလံလၢ ဟါခီလံ, တုၤလီၤလံလၢတၢ်ကခံး, တုၤလီၤလံလၢတၢ်ဆၢကတီၢ်လၢ ပကဘၣ် ပကအိၣ်ဘှံးအိၣ်သါလံ. ဘၣ်ဆၣ်သနာ်က့န့ၣ်ဒီး တချုးလၢပတၢ်ပာ်အိၣ်ဘှံးအိၣ်သါက့ၤပနီၢ်ခိ ဒံးဘၣ်န့ၣ်ဒီး လၢကစၢ်ယွၤအပူၤ ပကလုၢ်ထီၣ်ပသး ဒီးခီဖျိပကဟ့ၣ်ဂံၢ်ဟ့ၣ်ဘါလိာ်သကိးပသးလၢကစၢ်ယွၤအကလုၢ်ကထါတၢ်မ့ၢ်တၢ်တီစ့ၢ်ကီးန့ၣ်တက့ၢ်. ဒီးတၢ်ဂ့ၢ်လၢယအဲၣ်ဒိးဟ့ၣ်ဂံၢ်ဟ့ၣ်ဘါ ဒီးမၤလိ, ဒီးလၢပကဟံးန့ၢ်က့ၤပသးအတၢ်ဂံၢ်တၢ်ဘါအဂီၢ်န့ၣ်, တၢ်ဒုၣ်တၢ်အီၣ်တၢ်ထုကဖၣ်မ့ၢ် တၢ်မၤဆူၣ်ထီၣ်ပတၢ်ထုကဖၣ်အဂံၢ်အဘါလီၤ. တၢ်ဂ့ၢ်တၢတဘီလၢပကဟံးန့ၢ်သးအတၢ်ဂံၢ်တၢ်ဘါ, တၢ်ဒုၣ်တၢ်အီၣ်တၢ်ထုကဖၣ်မ့ၢ် တၢ်မၤဆူၣ်ထီၣ်ပတၢ်ထုကဖၣ်အဂံၢ်အဘါ. ဘၣ်မနုၤဃိလၢ ပဟံးန့ၢ်က့ၤတၢ်ဂ့ၢ်ဖဲအံၤလဲၣ်န့ၣ်, ပဝဲသ့ၣ်တဖၣ်ဆၢကတီၢ်ခဲအံၤပအိၣ်မူဘၣ်, ဒီးဒ်သိးလၢ ပနီၢ်ခိက့ၢ်ဂီၤအံၤ ကပှဲၤဒီးတၢ်ဂံၢ်တၢ်ဘါအဂီၢ်န့ၣ်, ပအိၣ်ဝဲဒၣ် vitamin C, ပအီဝဲဒၣ်တၢ်ဆံၣ်တၢ်ဆၢသ့ၣ်တဖၣ် တၢ်အခၣ်သ့ၣ်တဖၣ် လၢပနီၢ်ခိတၢ်ဂံၢ်တၢ်ဘါကအိၣ်အဂီၢ်, ဒ်န့ၣ်အသိးန့ၣ်လီၤ. တၢ်ထုကဖၣ်စ့ၢ်ကီးန့ၣ် လိၣ်ဘၣ်တၢ်ဂံၢ်တၢ်ဘါ, ဒီးပှၤကွဲးလံာ်သရၣ်တဂၤစံးဝဲဒၣ်, တၢ်ဒုၣ်တၢ်အီၣ်မၤအ့ၣ်ထီၣ်တၢ်ထုကဖၣ်အနးအကနၣ်, ဒီးမၤဂ့ၤထီၣ်ပတၢ်သးတုၤလီၤလၢတၢ်ဃ့ကညးယွၤအပူၤန့ၣ်လီၤ. လၢလံာ်နဃ့မယၤအဆၢဒိၣ် 1 အဆၢဖိ 4 န့ၣ် ပကထံၣ်ဘၣ်ဝဲဒၣ်, လၢနဃ့မယၤစံးဝဲဒၣ်, ယဒုၣ်တၢ်အီၣ် ဒီးယဘါထုကဖၣ်တၢ်လၢမူခိၣ်အကစၢ်အမဲာ်ညါလီၤ. စီၤနဃ့မယၤအတၢ်အိၣ်သး ပထံၣ်ဘၣ်လီၤလိၢ်လီၤလး, ဒီးလၢခံလံာ်ဒၤနံးယ့လးအဆၢဒိၣ် 9 အဆၢဖိ 3, ပကထံၣ်ဘၣ်စီၤဒၤနံးယ့လး အဝဲအိၣ်ဒီးသးအတၢ်ဝံတၢ်ယိးလၢအဃၢ လၢအပှၤကလုာ်သ့ၣ်တဖၣ် လၢပှၤယူဒၤဖိလၢအတၢ်ဟဲက့ၤကဒါက့ၤလၢတၢ်စိာ်မၢကဲကုၢ်, ဒီးဒ်သိးလၢကမၤဂ့ၤထီၣ်က့ၤ ဝ့ၢ်ယရူၤၡလ့ၣ်အဂ့ၢ် ဖဲန့ၣ်န့ၣ် စီၤဒၤနံးယ့လးအဝဲ ဘၣ်ဝံတၢ်ယိးတၢ်ဃၢဒိၣ်မး, ဒီးကဲထီၣ်တၢ်ဝံတၢ်ယိးလၢအဝဲအဂီၢ်, ဘၣ်ဆၣ်သနာ်က့န့ၣ်ဒီး အဝဲဂၢ်လီၤအသးလၢကစၢ်ယွၤအပူၤ, ခီဖျိအဂုၢ်ဘါထုကဖၣ်, ဒီးဃ့ကညးတၢ်အိၣ်ဒီးတၢ်ဒုၣ်တၢ်အီၣ်လၢကစၢ်ယွၤအအိၣ်စ့ၢ်ကီးန့ၣ်လီၤ. ဒီးလၢလံာ်ယိၤအ့လးအဆၢဒိၣ် 2 အဆၢဖိ 12 န့ၣ်, ကစၢ်ယွၤမၤလိာ်ဝဲဒၣ်အံၣ်စရ့လးဖိတဖၣ်, ခီဖျိဝံယိၤအ့လးလၢအစံးဝဲ, ဃၣ်သုသးဆူယအိၣ် လၢသုသးဒီဖျၢၣ်ညါ, ဒီးဒုၣ်တၢ်အီၣ်, ဒီးဟီၣ်, ဒီးသူၣ်အုးသးအုးန့ၣ်တက့ၢ်. အဝဲအံၤန့ၣ် ကစၢ်ယွၤမၤလိာ်ဝဲဒၣ် အပှၤဂီၢ်မုၢ်အံၣ်စရ့လးသ့ၣ်တဖၣ်စ့ၢ်ကီးန့ၣ်လီၤ. လၢတၢ်ဂ့ၢ်အံၤအပူၤန့ၣ် ပကထံၣ်ဘၣ်လၢ တၢ်ထုကဖၣ်လၢပတၢ်ဒုၣ်တၢ်အီၣ်ဒီးတၢ်ထုကဖၣ်အပူၤန့ၣ် မ့ၢ်တၢ်မၤဆူၣ်ထီၣ်က့ၤပတၢ်ထုကဖၣ်အဂံၢ်အဘါခီဖျိတၢ်ဒုၣ်တၢ်အီၣ်န့ၣ်လီၤ. အဃိသတးန့ၣ်ဒီး ပကထံၣ်ဘၣ်လၢ ကစၢ်ယွၤန့ၣ်ထီဘိမၤလၤကပီၤတၢ်ဒုၣ်တၢ်အီၣ်ခီဖျိတၢ်ဆိၣ်ဂ့ၤလၢအလီၤလိၢ်လီၤလးန့ၣ်လီၤ. ပဃ့ထုကဖၣ်တ့ၢ်လီၤ, ကိးနံၤဒဲးပဃ့လီၤ, ကိးဆၢကိးကတီၢ်လၢပလိၣ်ဘၣ်ယွၤအတၢ်မၤစၢၤန့ၣ် ပဃ့လီၤ, နာ်သက့ဒီး တၢ်ထုကဖၣ်လၢအအိၣ်အပာ်ဃုာ်ဒီးတၢ်ဒုၣ်တၢ်အီၣ်န့ၣ် ပဒိးန့ၢ်က့ၤတၢ်ဆိၣ်ဂ့ၤဆိၣ်ဝါလီၤလိၢ်လီၤလးလၢယွၤအတၢ်ဟ့ၣ်က့ၤပှၤအအိၣ်စ့ၢ်ကီးန့ၣ်လီၤ. ဒီးတၢ်ဂ့ၢ်ခံဘီတဘီလၢပကမၤလိန့ၣ် တၢ်ဒုၣ်တၢ်အီၣ်တၢ်ထုကဖၣ်မ့ၢ် တၢ်ပာ်ဖျါထီၣ်ပတၢ်အဲၣ်ကစၢ်ယွၤဒီးတၢ်ယူးယီၣ်ကစၢ်ယွၤန့ၣ်လီၤ. အဝဲအံၤစ့ၢ်ကီးမ့ၢ်တၢ်အကါဒိၣ်န့ၣ်လီၤ. ဒီးတနံၤညါအံၤစ့ၢ်ကီးပမၤလိတ့ၢ်လီၤ. ပှၤလၢပအဲၣ်န့ၣ် ပဆၢအိၣ်ဘူးဘၣ်ဒီးအီၤ, ပဆၢထံၣ်ဘၣ်ဒီးအီၤ, ပဆၢရ့ဒီးအီၤ, ပဆၢကတိၤတၢ်ဒီးအီၤန့ၣ်လီၤ. ပတၢ်ဒုၣ်တၢ်အီၣ်ဒီးတၢ်ထုကဖၣ်အံၤစ့ၢ်ကီးန့ၣ် မ့ၢ်ပတၢ်ပာ်ဖျါထီၣ် ပတၢ်အဲၣ်ကစၢ်ယွၤ ဒီးပတၢ်ယူးယီၣ်ကစၢ်ယွၤန့ၣ်လီၤ. ဘၣ်ဃးဒီးတၢ်ဂ့ၢ်အံၤန့ၣ် ပကမၤလိဝဲဒၣ်လၢလံာ်လူၤကၣ်အဆၢဒိၣ် 2 အဆၢဖိ 37 ဖဲန့ၣ်န့ၣ် ပကထံၣ်ဘၣ် ဝံမုၣ်လၢအမ့ၢ် နီၢ်အၤနၤ, နီၢ်အၤနၤအဂ့ၢ်, အဝဲန့ၣ်မ့ၢ် မုၣ်ကမဲတဂၤ ဖဲလၢအသးအိၣ်ဝဲဒၣ်တုၤဖဲလၢ 84 နံၣ်န့ၣ်, တုၤဖဲန့ၣ်အထံးန့ၣ် အဝဲမ့ၢ်ပှၤတဂၤလၢအသုးဘူးအသးလၢကစၢ်ယွၤအဂီၤထံး, ဒီးအဝဲန့ၣ် ပာ်ဖှိၣ်အသးဒီးအဝၤန့ၣ် အိၣ်ဒၣ်ထဲ 7 နံၣ်, ဒီးလၢခံန့ၣ်ဘၣ်က့ၤက့ၤမုၣ်ကမဲ, ဘၣ်ဆၣ်သနာ်က့န့ၣ်ဒီး တၢ်လၢပဟံးန့ၢ်တၢ်မၤလိ, ဒီးတၢ်လၢပကြၢးဟံးန့ၢ်သးအတၢ်ဂံၢ်တၢ်ဘါန့ၣ် ပာ်ဖျါထီၣ်ဝဲဒၣ်အဝဲအတၢ်အိၣ်သးန့ၣ် အဝဲမ့ၢ်ပှၤတဂၤလၢဘူၣ်ထီၣ်ဘါထီၣ်ကစၢ်ယွၤ, အိၣ်ဒီးတၢ်ဒုၣ်တၢ်အီၣ်တၢ်အီ, ဒီးတၢ်ဃ့ဘါထုကဖၣ် တၢ်လၢမုၢ်ဆါဆဲးလၢမုၢ်နၤန့ၣ်လီၤ. အဝဲအံၤန့ၣ် မ့ၢ်ပိာ်မုၣ်တဂၤအံၤအတၢ်အိၣ်သး လၢအတၢ်ပာ်ဖျါထီၣ် အတၢ်အဲၣ်ကစၢ်ယွၤ, ဒီးအတၢ်ဘူၣ်ထီၣ်ဘါထီၣ်ကစၢ်ယွၤ ခီဖျိတၢ်ယူးယီၣ်ပာ်ကဲကစၢ်ယွၤအပူၤစ့ၢ်ကီးန့ၣ် ပကထံၣ်ဘၣ်စ့ၢ်ကီးန့ၣ်လီၤ. အဃိသတးန့ၣ်ဒီး လၢလံာ်ခံကရံၣ်သူးအဆၢဒိၣ် 7 အဆၢဖိ 1 စံးဝဲဒၣ်, လၢတၢ်ပျံၤယွၤအပူၤန့ၣ် မ်ပမၤလၢထီၣ်ပှဲၤထီၣ်တၢ်စီဆှံတက့ၢ်. ကစၢ်လၢပဘါအီၤတဂၤအံၤန့ၣ် မ့ၢ်ကစၢ်လၢအစီအဆှံအဃိသတးန့ၣ်ဒီး လိၣ်ဘၣ်စ့ၢ်ကီးလၢပဝဲလၢ အမ့ၢ်ဖိလၢအဘူၣ်ထီၣ်ဘါထီၣ်အီၤသ့ၣ်တဖၣ်စ့ၢ်ကီးန့ၣ် ပကပှဲၤဒီးတၢ်စီတၢ်ဆှံစ့ၢ်ကီးန့ၣ်လီၤ. လံာ်ဧ့ၤဘြံၤအဆၢဒိၣ် 12 အဆၢဖိ 14 စံးဝဲဒၣ်, လူၤတၢ်မုာ်တၢ်ဖိးဒီးပှၤခဲလၢာ်, ဒီးတၢ်စီဆှံတက့ၢ်. တၢ်စီဆှံတအိၣ်ဘၣ်ဒီး ပှၤတထံၣ်ဘၣ်ယွၤနီတဂၤဘၣ်. တၢ်စီဆှံမ့ၢ်တအိၣ်န့ၣ် ပထံၣ်ယွၤတသ့ဘၣ်. ပတၢ်ပာ်စီဆှံပသးဒ်သိးအံၤမ့ၢ်တအိၣ်, ပတၢ်ဒုၣ်တၢ်အီၣ်တၢ်ဃ့ထုကဖၣ်တၢ်ဆၢကတီၢ်ဒ်အံၤ လၢပကဟံးန့ၢ်အဂီၢ်မ့ၢ်တအိၣ်န့ၣ် ပထံၣ်လိာ်ပသးဒီးကစၢ်ယွၤတသ့ဘၣ်န့ၣ် ပသ့ၣ်ညါက့ၤလီၤတံၢ်လီၤဆဲးစ့ၢ်ကီးန့ၣ်လီၤ. အဃိသတးန့ၣ်ဒီးလၢလံာ်ယၡါယၤအဆၢဒိၣ် 1 အဆၢဖိ 16 န့ၣ် ကစၢ်ယွၤသိၣ်က့ၤသီက့ၤဝဲဒၣ် အပှၤဂီၢ်မုၢ်သ့ၣ်တဖၣ်ဒီး သိၣ်က့ၤသီက့ၤပဝဲလၢအမ့ၢ်အဖိလၢအပာ်မူဝဲဒၣ်ခဲလၢာ်အဂီၢ်လၢစံးဝဲဒၣ်, သ့စီကွံာ်သုသး, မၤကဆှီထီၣ်သုသး, သုးကွံာ်တၢ်အၢလၢသုမၤတၢ်န့ၣ်လၢယမဲာ်ညါတက့ၢ်. မၤလၢတၢ်အၢတဂ့ၤ, မၤလၢတၢ်အၢတဂ့ၤ. အဝဲအံၤန့ၣ်မ့ၢ်တၢ်ပာ်ဖျါထီၣ်က့ၤ ပတၢ်ဒုၣ်တၢ်အီၣ်တၢ်ထုကဖၣ်ခံဘီတဘီလၢအမ့ၢ် ပတၢ်အဲၣ်ကစၢ်ယွၤ ဒီးပတၢ်ယူးယီၣ်အီၤခီဖျိတၢ်ဘူၣ်ထီၣ်ဘါထီၣ်စ့ၢ်ကီးန့ၣ်လီၤ. ဒီးတၢ်အကတၢၢ်တမံၤ တၢ်ဒုၣ်တၢ်အီၣ်တၢ်ထုကဖၣ်မ့ၢ် တၢ်မၤစၢၤက့ၤပှၤလၢအလိၣ်ဘၣ်ပတၢ်မၤစၢၤန့ၣ်လီၤ. တၢ်မၤစၢၤက့ၤပှၤလၢအလိၣ်ဘၣ်ပတၢ်မၤစၢၤန့ၣ်လီၤ. လံာ်ဝ့ၡါယၤ 58 အဆၢဖိ 6 ဒီး 7 သးအိၣ်ဖးထီၣ်ယဲ, တၢ်ဒုၣ်တၢ်အီၣ်တၢ်အီလၢအဘၣ်ယသးမ့ၢ်အအံၤ, တၢ်ဃ့ၢ်လီၤကွံာ်တၢ်အၢအပျ့ၤ, တၢ်ဘ့ၣ်ကွံာ်တၢ်ဝံဃၢ, ဒီးတၢ်မၤထူၣ်ဖျဲးပှၤဘၣ်တၢ်မၤအၢအီၤ, ဒီးတၢ်မၤကၣ်ကွံာ်နီၣ်ယိဘိကိးဘိဒဲးန့ၣ် တမ့ၢ်ဘၣ်ဧါ. မ့ၢ်တၢ်နီၣ်ဟ့ၣ်နကိာ်လၢပှၤတၢ်သးဝံၣ်အသးအဂီၢ်, ဒီးတၢ်ဟဲစိာ်ပှၤဖှီၣ်ဖိယာ်ဖိလၢ အပှၤဘၣ်တၢ်ဟီထီၣ်ကွံာ်အီၤန့ၣ်ဆူနဟံၣ်ပူၤန့ၣ်တမ့ၢ်ဘၣ်ဧါ. တုၤနထံၣ်ပှၤအိၣ်ဘ့ၣ်ဆ့ဒီး, လၢနကဒုးကူဒုးသိးအီၤ, ဒီးလၢနတပာ်တဒၢဘၣ်နသး, ဒီးနဘူးနတံၢ်ဒၣ်နဲတမ့ၢ်ဘၣ်ဧါ. အဃိန့ၣ်ဒီး ပကထံၣ်ဘၣ်လၢ ဘၣ်ထွဲဒီးတၢ်ဒုၣ်တၢ်အီၣ်ဒီးတၢ်ထုကဖၣ်န့ၣ် တၢ်ဂ့ၢ်လၢအမ့ၢ် မ့ၢ်က့ၤတၢ်လၢအမၤစၢၤပှၤလၢအလိၣ်ဘၣ်ပတၢ်မၤစၢၤန့ၣ်လီၤ. ဆၢကတီၢ်ခဲအံၤန့ၣ် ဖဲလၢပဟ့ၣ်တၢ်ဆၢကတီၢ်တန့ၢ်, ဖဲလၢပဟ့ၣ်ပကျိာ်ပစ့ ဒီးပဂံၢ်ပဘါလၢတၢ်မၤစၢၤက့ၤ ပဒီပုၢ်ဒီဝဲၢ်လၢအလိၣ်ဘၣ်ပတၢ်မၤစၢၤသ့ၣ်တဖၣ်အဂီၢ် တန့ၢ်တသ့ဘၣ်ဆၣ်သနာ်က့န့ၣ်ဒီး တၢ်ဒုၣ်တၢ်အီၣ်ဒီးတၢ်ထုကဖၣ်လၢအဝဲသ့ၣ်အဂီၢ်န့ၣ် မ့ၢ်ကျဲတဘိလၢဟဲစိာ်န့ၢ်က့ၤပဝဲခံခီယၢ်ခီ တၢ်ဆိၣ်ဂ့ၤဆိၣ်ဝါသ့စ့ၢ်ကီးန့ၣ်လီၤ. အဃိသတးန့ၣ်ဒီး လၢတနံၤညါအံၤ လၢကတီၢ်ဒီးနၣ်ရံၣ်အံၤ ပတၢ်ပာ်စီဆှံထီၣ်ပသး ဒီးပတၢ်ဘူၣ်ထီၣ်ဘါထီၣ်ကစၢ်ယွၤအပူၤန့ၣ် တၢ်လၢပမၤလိန့ၢ်န့ၣ် တၢ်ဒုၣ်တၢ်အီၣ်တၢ်ထုကဖၣ်မ့ၢ် တၢ်မၤဆူၣ်ထီၣ်ပတၢ်ထုကဖၣ်အဂံၢ်အဘါ ခံဘီတဘီန့ၣ် မ့ၢ်တၢ်ပာ်ဖျါထီၣ်ပတၢ်အဲၣ်ကစၢ်ယွၤဒီးတၢ်ယူးယီၣ်ယွၤခီဖျိတၢ်ဘူၣ်ထီၣ်ဘါထီၣ်, ဒီးသၢဘီတဘီန့ၣ်မ့ၢ်ဝဲဒၣ် တၢ်မၤစၢၤက့ၤပှၤလၢအလိၣ်ဘၣ်ပတၢ်မၤစၢၤတဖၣ်စ့ၢ်ကီးန့ၣ်လီၤ. အဃိသတးန့ၣ်ဒီး တၢ်ဒုၣ်တၢ်အီၣ်မ့ၢ်တၢ်ထုကဖၣ်အတံၤသကိးအဂ့ၤကတၢၢ်န့ၣ်လီၤ. အဃိသတးပဝဲကိးဒံနီၢ်ဂၤဒဲး လၢပတၢ်အိၣ်မူအပူၤ ဒ်ယဖးထီၣ်တ့ၢ်ဝဲဒၣ်လံာ်စီဆှံလၢအမ့ၢ်ဝဲဒၣ် တၢ်ပှ့ၤက့ၤသုလၢအပှ့ၤလီၤ. မၤသးဒ်န့ၣ်ဒီး မၤလၤကပီၤယွၤလၢသုနီၢ်ခိနီၢ်ကစၢ်တက့ၢ်. ကစၢ်ယွၤကဆိၣ်ဂ့ၤက့ၤအကလုၢ်ကထါ ဒီးဆိၣ်ဂ့ၤဘၣ်ပဝဲကိးဒံနီၢ်ဂၤဒဲးလၢအနၢ်ဟူတၢ်စ့ၢ်ကီးန့ၣ်တက့ၢ်.